ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဂၤဒဲး, တဟါအံၤ ဆိကတၢၢ်နပသးဝံၣ်သကိး တၢ်သးဝံၣ်တဆၢ တ့ၢ်သကိးသးဘိမ့ၢ်ယ့ၣ်ၡူး, တ့ၢ်သကိးသးဘိမ့ၢ်ယ့ၣ်ၡူး, တၢ်ဒဲးဘးလၢပဂီၢ်, ဒီးကယဲၢ်ပဂ့ၢ်ပကျိၤန့ၣ် စံးထီၣ်ပတဲဘၣ်အီၤ, အိၣ်ပဘျုးပဖှိၣ်လီၤမၤကွံာ်, ဒီးပနၢ်စတုၤတၢ်ဖှီၣ်, မ်တၢ်ကပတုာ်ကဖၣ်န့ၣ်, ဒီးတတဲပဂ့ၢ်ပကျိၤ, မ့ၢ်ပဘၣ်တၢ်လ့ပစီ, ပသးတမံၤမံၤဧါ, တၢ်ဟးဂီၤလီၤတအိၣ်ဘၣ်, ယဲၢ်ယွၤလၢတၢ်ထုကဖၣ်, တ့ၢ်သကိးသူၣ်အီၣ်သးအီတၢ်, ထဲသိးယ့ၣ်ၡူးအီသံးဧါ, သ့ၣ်ညါလၢပဂံၢ်စၢ်ဘါစၢ် မၤမုာ်ထီၣ်က့ၤနသး, မ့ၢ်ပဝံတၢ်ယိာ်တၢ်ဃၢၤ, တၢ်လီၤဘှံးလီၤတီၤလံဧါ, ယ့ၣ်ၡူးမးပဟဲစ့ၢ်ကီး လၢတၢ်ထုကဖၣ်, တ့ၢ်သကိးအဂၤဟါနၤ, တဲယွၤလၢတၢ်ထုကဖၣ်, လၢအစုကမၤတၢ်ဒီးနၤ, ဒီးမၤမုာ်ထီၣ်က့ၤနသး. ပဃ့ဘါထုကဖၣ်. မူလီၤထူလီၤယိာ် ပၢ်သးဘိစီဆှံအလီၢ်ခိၣ်, ဟါညါအံၤ ဒီးဘူၣ်ထီၣ်ဘါထီၣ်ကနၤသ့ၣ်အဃိ တၢ်ဘျုးဒိၣ်မးလီၤ. ပျၢ်န့ၢ်ဘၣ်က့ၤပတၢ်သူတၢ်မၤ, ပတၢ်တတူၢ်တၢ်ဒဲးဘးသ့ၣ်တဖၣ်အိၣ်ဒၣ်ဒီးပှၤလၢတၢ်ဖးမၤလိကလုၢ်ကထါနီၢ်ပူၤကီၢ်ဖိ, လၢမုၢ်ဟါညါအံၤန့ၣ်တက့ၢ်. တၢ်ဘျုးဒိၣ်မးလၢနပျၢ်န့ၢ်ပတၢ်သူတၢ်မၤ, တၢ်ဘျုးဒိၣ်မးလၢဒိကနၣ်ပတၢ်ဃ့, တၢ်ဘျုးဒိၣ်မးလၢနလူလီၤ နပှၤတၢ်ဆိၣ်ဂ့ၤဆိၣ်ဝါ လၢဟ့ၣ်ပှၤလၢတၢ်သူၣ်ခုသးခု လၢတၢ်မူပူၤလၢပအိၣ်တဂၤလီၢ်ထံကီၢ် ဒၣ်ဝဲစုာ်စုာ်န့ၣ်လီၤ. တၢ်ခဲလၢာ်ပဃ့နၤအံၤ တမ့ၢ်လၢပဒိးန့ၢ်အသးလၢပတၢ်ဂ့ၤတၢ်ဝါပတၢ်စီတၢ်ဆှံအဃိဘၣ်, တၢ်ခဲလၢာ်ပဃ့နၤ လၢနဖိခွါသးဘိယ့ၣ်ၡူးခရံာ်မံၤအဃိလီၤ. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တဟါအံၤ ပကကွၢ်အါသကိးဒီးတဲဝဲ ဘၣ်ဃးဒီးကစၢ်ယ့ၣ်ၡူးခရံာ်စံးတ့ၢ်တၢ်ဘၣ်ဃးဒီး ပတၢ်သူၣ်ခုသးခု, ပတၢ်သူၣ်ခုသးခုဒီးပတၢ်သူၣ်ဖှံနီၢ်သးညီ. ဖဲတၢ်သူၣ်ခုသးခု တၢ်သူၣ်ဖှံနီၢ်သးညီန့ၣ် ဖီခိၣ်ဖိနီၢ်ဃုဝဲ ဘၣ်ဆၣ်သနာ်က့နီၢ်န့ၣ် တထံၣ်န့ၢ်ဝဲဘၣ်. ပှၤစဲအ့ၣ်ဖိနီၢ် အဝဲဒၣ်နီၢ်သ့ၣ်တဖၣ် အသုသ့ၣ် တၢ်ကူၣ်ဘၣ်ကူၣ်သ့နီၢ် အိၣ်ဝဲဒၣ်နီၢ်ဒိၣ်ထဲလဲၣ် ဘၣ်ဆၣ်သနာ်က့န့ၣ် လၢသုသ့ၣ်လဲၤ လၢအဝဲတၢ်ခွဲးခါနီၢ်အပူၤန့ၣ် မၤဝဲဒၣ်သ့နီၢ်မံၤမံၤကလုာ် ဘၣ်ဆၣ်သနာ်က့န့ၣ် တၢ်သးခုတခါအံၤ ဃုဝဲတဘၣ်ဘၣ်, နီၢ်တန့ၢ်ဘၣ်ဝဲဘၣ်. ဒီးတကးဒံးဘၣ် အဝဲပှၤ အဝဲကွၢ်ဝဲဒၣ် ဆၣ်အိၣ်ဖီအိၣ်သ့ၣ်တဖၣ်ဒီး အဝဲ telescope ဖးဒိၣ် ကွၢ်စူၣ်ဝဲဒၣ် ဖးယံၤ လၢမူပျီနီၢ် အဝဲဒၣ်နီၢ် ဆၣ်ဖးယံၤသ့ၣ်ထံၣ်ကၠိဝဲနီၢ် ဘၣ်ဆၣ်သနာ်က့န့ၣ် တဲဝဲဒၣ် မ့မ့ၢ်လၢတၢ်သးခု ဒ်န့ၣ်န့ၣ် ဘၣ်စ့ၢ်ကီးနီၢ်ဘၣ်, န့ၣ်ဘၣ်ဆၣ်ဒီးပှၤဆွဲတ့တၢ်ဂီၤ လၢလီၢ်ခံ artist အဝဲ တ့တၢ်ဂီၤဖိဒ်သ့ၣ်တဖၣ်စ့ၢ်ကီးနီၢ်န့ၣ် တၢ်လွဲၢ်န့ၣ်မၤဒၣ်သ့မျိုးမျိုး, တၢ်လွဲၢ်မၤဒၣ်သ့မျိုးမျိုး, ဘၣ်ဆၣ်သနာ်က့ ဘၣ်ဆၣ်သနာ်က့န့ၣ်န့ၣ် တဲဝဲဒၣ် တၢ်သးခုတခါအံၤ အသ့ၣ်ကတ့န့ၢ်ဝဲ ဒီးဒိးန့ၢ်ဘၣ်ဝဲအဂီၢ် နီၢ်သုမၤဝဲဒၣ်နီၢ်သ့ဘၣ်, မၤသ့အဃိနီၢ်န့ၣ် ဖဲအံၤ ကစၢ်ခရံာ်စံးတ့ၢ်ဒၣ်လဲၣ် လူၤကၣ်ဖိ 12 နီၢ် အဆၢဖိ 15 န့ၣ် ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ်အိၣ်အါကလဲာ်နီၢ်န့ၣ်ဘၣ်. ပှၤလၢအဒိးန့ၢ်ဘၣ် ပှၤကညီတၢ်စုလီၢ်ခီၣ်ခိၣ်နီၢ်န့ၣ် တမ့ၢ်တၢ်စုလီၢ်ခီၣ်ခိၣ်, အဝဲဒၣ် တၢ်သူၣ်ခုသးခုန့ၣ် တမ့ၢ်တၢ်စုလီၢ်ခီၣ်ခိၣ်အိၣ်ဒၣ်နီၢ်အါကလဲာ်ကလဲာ်ဘၣ်, တဲဝဲဒၣ်နီၢ်ဖဲ အဃိနီၢ်န့ၢ်ဘၣ်နီၢ်ကျိၣ်စ့ အါထဲလဲၣ်လီၢ်ခိၣ်နီၢ်န့ၣ် တဲဝဲဒၣ် ပပှ့ၤဝဲဒၣ်နီၢ်တၢ်သူၣ်ခုသးခု တၢ်သူၣ်ခုသးညီလၢကျိၣ်လၢစ့န့ၣ်န့ၣ်ဘၣ်. အဃိန့ၣ်နီၢ် ပှၤဟီၣ်ခိၣ်ဖိနီၢ်သ့ၣ်တဖၣ်န့ၣ် ဃုဝဲ တၢ်သူၣ်ခုတၢ်သူၣ်ဖှံသးညီနီၤ လၢကျဲဘိဘိနီၤ အဝဲကလုာ်ကလုာ်န့ၣ် အသုန့ၣ်အါဒံအါဂၤ ဘၣ်မၤဝဲ ဘၣ်ဆၣ်သနာ် ဃုဝဲတၢ်သးခု, ဒီးဃုဝဲဒၣ်နီၤသးခုနီၤန့ၣ် အသုသ့ လီၢ်ခံတၢၢ်ခိၣ်ဝါန့ၣ် ဒီးအဝဲ ပျိၢ်တကိးလီၤ အမဲာ်သွံး, အမဲာ်သွံး, ဒီးဖဲန့ၣ်ခီၣ်ခါက့ၤနီၤ ခါတကဲလၢၤဘၣ် တထံၣ်ဖိတထံၣ်ဖိ, လီၢ်ခံကတၢၢ်န့ၣ်မံလီၤလၢအဝဲဒၣ် လီၢ်မံခိၣ်န့ၣ်နီၤ ယါထီၣ်ဝဲဒၣ်နီၤစုဒီး ဘၣ်ဆၣ်သနာ်က့နီၤ တၢ်လဲၤဒံး လၢဃုဝဲဒၣ်နီၤ တၢ်သူၣ်ခုသးခု တၢ်သူၣ်ခုသးညီန့ၣ် တကတၢၢ်နီၤဒံးဘၣ်. ကွၢ်စံၣ်ဝဲမးဆူန့ၣ် နီၤတဖျါကၠိန့ၢ်အီၤဒံးဘၣ်. နီၤအိၣ်ဝဲဒၣ်နီၤဒ်အံၤ သးသမူနီၤသ့ၣ်တဖၣ် ဖဲပကွၢ်ဝဲဒၣ် ပကွၢ်ဝဲ တဟါညါအံၤ ဘၣ်ဃးဒီးစီၤပၤစီၤၡလိၤမိၣ်အဝဲဒၣ်နီၤဂ့ၢ်, စီၤပၤစီၤၡလိၤမိၣ်ဂ့ၢ် မ့ၢ်ပကွၢ်ကူၣ်သ့ ထီကတၢၢ်နီၤလၢ ဟီၣ်ခိၣ်နီၤန့ၣ် ဒီးအဝဲနီၤစ့ၢ်ကီးနီၤန့ၣ် န့ၢ်ဘၣ်တၢ်သူၣ်ခုသးခုလၢတၢ်ဃုဝဲဒၣ် တၢ်ထူးတၢ်တီၤ ဒီးတၢ်ကူၣ်ဘၣ်ကူၣ်သ့ နီၤလၢအိၣ်ဒီးနီၤသ့ၣ်တဖၣ်အံၤအပူၤန့ၣ်ဧါ, ကွၢ်ခိၣ်တိနီၤဖဲ တဲဝဲဒၣ်ဒ်လဲၣ်န့ၣ် လၢအဝဲဒၣ်သူၣ်က့သးပှၢ်နီၤ မံၤတုၤပှၢ်တၢၢ်ဆၢကတီၢ်ဖဲလၢ စံးတ့ၢ်လီၤတၢ်ခိၣ် 1 ဆၢဖိ 13 န့ၣ်, ဒီးယပာ်ယသးလၢယကဃုန့ၢ်ဒီးချုးန့ၢ်ယသးခဲလၢာ် လၢမၤသးလၢမူခိၣ်အဖီလာ်အဂ့ၢ်နီၤ လၢတၢ်ကူၣ်သ့လီၤ. မ့ၢ်တၢ်မၤအအၢလၢယွၤဟ့ၣ်လီၤပှၤကညီဖိဒ်သိးအကမၤအီၤလီၤ. ပဃုတၢ်သူၣ်ခုသးခုလၢဟီၣ်ခိၣ်ချၢနီၤန့ၣ် မ့ၢ်တၢ်အၢလၢကစၢ်ယွၤဟ့ၣ်လီၤပှၤနီၤ အဝဲဒၣ်လီၤတဲဝဲ မ့ၢ်မ့ၢ်က မ့ၢ်မ့ၢ်က လၢသုတၢ်အိၣ်မူပူၤ ပှၤလၢ ညါအိၣ်ထီၣ်သ့ၣ်တဖၣ်နီၤ သုဆိကမိၣ်က့ၤ နီၤ သုဆၢဒီဖိသးစၢ်ဖိနီၤသ့ၣ်တဖၣ် သုဃုတၢ်သူၣ်ခုသးခုတၢ်သူၣ်ခုသးညီနီၤ ကျဲၤဖဲလဲၣ်. ဒီးမ့ၢ်စဲးဖးဒီးဖဲတဲဝဲဒၣ်န့ၣ် စံးတ့ၢ်လီၤခိၣ် 1 ဆၢဖိ 14 န့ၣ်, ယထံၣ်ဘၣ်ကယဲၢ်တၢ်လၢအမၤသးနီၤလၢမုၢ်ဖီလာ်, ဒီးကွၢ်ကွၢ်, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီ, ဒီးတၢ်မၤလၢတဂိာ်တသီၣ်တၢ်ဘၣ်လီၤ. အဝဲအုၣ်သးတဲဝဲဒၣ်ဒုးဖဲအံၤန့ၣ် တၢ်လၢထံၣ်ဘၣ်နီၤသ့ၣ်တဖၣ်အံၤနီၤ လၢမုၢ်ဖီလာ်လၢပှၤကညီမၤအံၤန့ၣ် မ့ၢ်ဒၣ်တၢ်နီၤကလီကလီလီၤ. မ့ၢ်ဒၣ်တၢ်ကလီ အဝဲအံၤန့ၣ် ပှၤကူၣ်ဘၣ်ကူၣ်သ့ အဒိၣ်ကတၢၢ်နီၤတဂၤ လီၢ်ခိၣ်ချၢနီၤ အဝဲဒၣ်နီၤတၢ်ကတိၤ, တၢ်ကတိၤ အဝဲမ့ၢ်ပှၤလၢ ကူၣ်ဘၣ်ကူၣ်သ့လီၢ်ခိၣ်ချၢနီၤန့ၣ် တအိၣ်ဒိၣ်ဒ်သိးနီၤ တအိၣ်ဝဲဒၣ်နီၢ်နီၢ်တဂၤဘၣ်. နၢ်ပၢၢ်ဝဲဘၣ်ဃးဒီးပှၤကညီ အဝဲက့ၢ်ဂီၤနီၤဒ်လဲၣ်ဒီး နၢ်ပၢၢ်ဝဲ အဝဲ တၢ်ကူၣ်ဘၣ်ကူၣ်သ့နီၤခဲလၢာ်နီၤ ဝဲဒၣ်နီၤသ့ၣ်ညါဝဲဒၣ်နီၤ ဖဲပကွၢ်လၢဖးလၢအဝဲတဲဒၣ်ဖဲ တၢ်ကူၣ်ဘၣ်ကူၣ်သ့န့ၣ်အိၣ်ထဲလဲၣ်န့ၣ် လံာ် 1 စီၤပၤခိၣ် 4 ဆၢဖိ 33 တဲဝဲဒၣ်, ဒီးကတိၤတၢ်လၢသ့ၣ်ဂ့ၢ်ကျိၤ လၢသ့ၣ်ဆိအ့ရ့ၣ်အိၣ်ဝဲလၢလၢဘနိၣ်ပၢၢ်လၢနီၤသ့ၣ်ကဖီၣ်, ဒီးအ့စိာ်နီၤလၢအမဲထီၣ်လၢနီၤတၢ်ဒူၣ်အလိၤလီၤ. ဖဲန့ၣ်န့ၣ်တကတၢၢ်ဒံးဘၣ် တဲဝဲဒၣ်ဒ်လဲၣ်, ဒီးကတိၤဝဲလၢဆၣ်ဖိဖီအိၣ်ဒီး အသ့ၣ်ညါသ့ၣ်တၢ်ထူၣ်တၢ်မုၢ်တၢ်ဘိနီၤ ဂ့ၢ်ကျိၤနီၤသ့ၣ်ညါခဲလၢာ်, ဒီးဆၣ်ဖိကီၢ်ဖိ, ဒီးထိၣ်ဖိနီၤလံၣ်ဖိ, တၢ်စွါစွဲ ဒီးဒ့ၣ်ဖိနီၤညၣ်ဖိနီၤသ့ၣ်တဖၣ်နီၤခဲလၢာ်, စီၤပၤစီၤၡလိၤမိၣ်နၢ်ပၢၢ်ဝဲ, နၢ်ပၢၢ်ဝဲ, ဒီးဖဲအံၤန့ၣ်နီၤ အဝဲတဲဝဲဒၣ်နီၤ ဘၣ်ဃးဒီးလၢအဝဲဖျိလံၤဖျိလဲၢ်နီၤ တီၢ်န့ၣ်ဒုးလိၣ်တဲလၢၤဘၣ်. ဖဲန့ၣ်နီၤ တဲလၢ 1 စီၤပၤခိၣ် 4 ဆၢဖိ 32 န့ၣ် အတၢ်ကတိၤဒိအထံၣ်နီၤ 3000 အိၣ်ဝဲဒၣ်, ဒီးပှၤကွဲးအဝဲဒၣ် မ့ၢ်တဲလၢပှၤကွဲးလံာ်ဒုးလိၣ်တဲလီၤ ပှၤကွဲးလံာ်မံၤဒိၣ်ကတၢၢ်အံၤလီၤ. ဒီးအလံာ်ထါန့ၣ်အိၣ်ဝဲဒၣ် 1500 တီၤ, တကထိဒီးအဝဲဒၣ်နီၤ ယဲၢ်ကယနၢ်ပၢၢ်, အဝဲနၢ်ပၢၢ်တၢ်ခဲလၢာ်လၢလံာ်ရိဒၢးပူၤန့ၣ် ကယဲၢ်မ့ၢ်လံာ်လၢဟီၣ်ခိၣ်ချၢနီၤန့ၣ် အဝဲပာ်ဖှိၣ်ဝဲဒၣ်နီၤခဲလၢာ်. အဃိန့ၣ် လၢတၢ်ဃုတၢ်ကူၣ်ဘၣ်ကူၣ်သ့န့ၣ်အါထီၣ်န့ၣ် အဝဲတဲဝဲဒၣ်နီၤဒ်လဲၣ် လၢတၢ်ကူၣ်ဘၣ်ကူၣ်သ့န့ၣ်အါမးအဃိနီၤန့ၣ် ပစံးတ့ၢ်လၢခိၣ် 12 ဆၢဖိ 12 န့ၣ်, ပမၤလံာ်အါကတြူၢ်နီၤန့ၣ် အကတၢၢ်ဒိၣ်တအိၣ်ဘၣ်, ဒီးဆိကမိၣ်တၢ်အါကလဲာ်နီၤန့ၣ် မၤဘှံးပဖျါလီၤ. တမ့ၢ်လၢတဟါညါဒီး သုတဘၣ်မၤလိတၢ်တဂ့ၤ, သးစၢ်ဖိသ့ၣ်အီၤဒီးယတဲသုတမ့ၢ်ဘၣ်. ပသးပှၢ်လံ ပဘၣ်မၤလိတၢ်, ဒီးမၤလိတၢ်. ဖဲန့ၣ်ဒီး တၢ်ကူၣ်ဘၣ်ကူၣ်သ့နီၤ တီၢ်ထီထဲလဲၣ်ဘၣ်ဆၣ်သနာ်က့နီၤ တဲဝဲဒၣ်နီၤ ဖဲပဃုပဖးလံာ်န့ၣ် အါဘၣ်ဆၣ်သနာ်က့နီၤန့ၣ် တၢ်သူၣ်ဖှံသးညီနီၤ ဝဲဒၣ်နီၤ ပထံၣ်န့ၢ်ဘၣ်, ဒီးတကးဒံးဘၣ် တၢ်ဂ့ၤကတၢၢ်နီၤ ဝဲဒၣ်တဲဝဲဒၣ်နီၤ ဖဲအံၤ လၢ 1 စီၤပၤခိၣ် 4 ဆၢဖိ 29 န့ၣ်, ဒီးယွၤဟ့ၣ်လီၤ ပကွၢ်ဒၣ် ကစၢ်ယွၤဟ့ၣ်လီၤတၢ်ကူၣ်ဘၣ်ကူၣ်သ့ထဲလဲၣ်, ဒီးယွၤဟ့ၣ်လီၤစီၤၡလိၤမိၣ်နီၤ လၢတၢ်ကူၣ်သ့ဒီးသူၣ်စၢ်သးစၢ်ဒိၣ်ဒိၣ်ကလဲာ် ဒီးအသးဖးလဲၢ် ဒ်မဲာ်အိၣ်ဟီၣ်အိၣ်လၢဖီလာ်နံၤအသိးလီၤ. အဝဲဒၣ် ဒိးန့ၢ်တၢ်ကူၣ်ဘၣ်နီၣ်ကူၣ်သ့နီၣ်ထီထဲလဲၣ်, တၢ်ထိၣ်သတြီၤဝဲဒၣ်ဖဲဒ်မဲာ်အိၣ်ဟီၣ်အိၣ်လၢဖီလာ်နံၤ, ဖီလာ်နံၤဝဲဒၣ်နီၣ်အသိးနီၣ်လီၤ. အဃိန့ၣ်နီၣ် အဝဲဒၣ်မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ ဒီးပှၤထူးပှၤတီၤနီၣ်ဖးဒိၣ်တဂၤ. ဘၣ်မနုၤအဃိလဲၣ် ပကွၢ်လၢ 1 စီၤပၤ အခိၣ် 10 ဆၢဖိ 7 န့ၣ်, နီၢ်ပၤမုၣ်နီၢ်ၡံဘၤ လၢ ၡံဘၤ ဟဲအိၣ်သကိးဒီးဖဲန့ၣ်န့ၣ်တဲဝဲဒၣ် တၢ်ကူၣ်ဘၣ်ကူၣ်သ့န့ၣ်တဝၢ်, ပှၤတတဲဘၣ်အီၤဘၣ်. မ့ၢ်အိၣ်ဒီးတၢ်သးခုဧါ. ဖဲအဆၢကတီၢ်န့ၣ် စီၤပၤၡလိၤန့ၣ် တဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်သးညီလၢတၢ်မူပူၤဘၣ်. တဲဒၣ်လဲာ် ပှၤစံၣ်တဲၤလၢ်ဒီးခိၣ် 1 ဆၢဖိ 18 အဝဲဒၣ်တဲဝဲဒၣ် အဂ့ၢ်ဒ်အံၤ, တၢ်မၤကိၢ်မၤဂီၤနအိၣ်အါမးလၢတၢ်ကူၣ်သ့အပူၤန့ၣ်, ဒီးပှၤလၢအမၤအါထီၣ်အတၢ်သ့ၣ်ညါနၤန့ၣ် မၤအါထီၣ်အတၢ်သူၣ်အုးသးအုးလီၤ. ထီၣ်ကိးတီဒ်ထီၣ်နၢ်ပၢၢ်တၢ်ဒ်အါနီၤန့ၣ်, တဲဝဲဒၣ်လဲာ်ဖဲန့ၣ် တၢ်ကိၢ်တၢ်ဂီၤနီၤဒ်အါထီၣ်, ဒီးတၢ်သူၣ်အုးသးအုးနီၤဒ်အါထီၣ်လီၤ. မ့မ့ၢ်ယၤဒုးနီၤ ပကွၢ်လၢသုတၢ်အိၣ်မူပူၤ ထီၣ်ကၠိဖျိတဲာ်ဖျိတီၤထီနီၤသ့ၣ်တဖၣ်နီၤန့ၣ်, အဝဲန့ၣ်ကွၢ်ဆိကမိၣ်က့ၤအီၤ, ကွၢ်ဆိကမိၣ်က့ၤအီၤ ဝဲဒၣ်လၢ ဒီးဖဲန့ၣ် တဲဒၣ်န့ၣ် စီၤပၤစီၤၡလိၤမိၣ်နီၤန့ၣ် မ့ၢ်ပှၤတဂၤထူးတီၤနီၤထဲလဲၣ် ပှၤလၢ က့ဒုးလိၣ်တဲလီၤတဲနီၤ ပှၤလၢကကွဲၢ် millennium အဝဲန့ၣ်တဂၤစ့ၢ်ကီးန့ၣ်လီၤ. ကျိၣ်စ့နီၤ ကွၢ်လၢ 1 စီၤပၤခိၣ် 10 ဆၢဖိ 21 နီၤန့ၣ် မ့ၢ်ဒၣ်နီၤ အဝဲဒၣ်တၢ်ထူးတၢ်တီၤနီၤသ့ၣ်တဖၣ်န့ၣ် ဟဲစိာ်န့ၢ်ပှၤလၢတၢ်သးခုနီၤစ့ၢ်ကီးဧါ. ပကွၢ်ကတိၤဒိခိၣ် ကတိၤဒိ 11 ဆၢဖိ 28 အဝဲကွဲး ပှၤလၢသန့ၤသးလၢတၢ်ထူးတၢ်တီၤနီၤန့ၣ် ကလီၤဃံၤဝဲလီၤ. တဲလၢပှၤလၢအသန့ၤသးလၢအတၢ်ထူးတၢ်တီၤနီၤန့ၣ် တဲဝဲဒၣ်ဖဲန့ၣ်န့ၣ် ကလီၤဃံၤဝဲလီၤ. ဒီးကတိၤဒိ 21 ဆၢဖိ 1 န့ၣ် ပှၤဃုထၢအမံၤအသၣ်နီၣ်ဂံၢ်န့ၣ် အလီၢ်အိၣ်ဒိၣ်န့ၢ်တၢ်ထူးတၢ်တီၤအါတက့ၢ်လီၤ. ဒီးတၢ်အဲၣ်အဂ့ၤန့ၢ်ကျိၣ်စ့ဧိၤ ဒီးထူလွဲဧိၤနီၤတက့ၢ်လီၤ. တၢ်လၢဂ့ၤကတၢၢ် တၢ်ဃုထၢမံၤသၣ်ဂ့ၤ, တၢ်ဃုထၢနီၤမံၤသၣ်ဂ့ၤဒီးတကးဒံးဘၣ် တၢ်အဲၣ် အဝဲန့ၣ်န့ၣ်ဂ့ၤန့ၢ်ဒံး ကျိၣ်စ့ဧိၤ တၢ်ထူးတၢ်တီၤသ့ၣ်တဖၣ်နီၤန့ၣ်လီၤ. တတဲလၢၤဘၣ်တဟါညါဒုးဘၣ်ဃးဒီးအဝဲတ့ထီၣ်ဝဲဒၣ် အတၢ်သူၣ်တၢ်ဖျးအကြၢးန့ၣ် sprinkler လၢန့ၣ်အစိၤလံ နမ့ၢ်ဖးလၢအဝဲဒၣ်န့ၣ် တ့န့ၣ် အဝဲဒၣ်အကြၢးကရၢၢ်ပူၤနီၤန့ၣ် မၤတရံးဝဲဒၣ်ဒီးထံနီၤန့ၣ် ဝးတရံး နမ့ၢ်ဖးနီၤ ထံဖျိးထီၣ် အဝဲနီၤ fountain နီၤ ထံဖျိးထီၣ်သ့ၣ်တဖၣ်နီၤ အဝဲဒၣ်နီၤတ့ဝဲ ဒီးဟံၣ်ဃီန့ၣ်န့ၣ် လီၤဘီလီၤမုၢ်နီၤထဲလဲၣ် တ့လၢတၢ်လီၢ်ပစိာ်နီၤ တ့လၢကဆီမဲ ဖဲန့ၣ်အစိၤန့ၣ် ပှၤတထံၣ်ဘၣ်ဒၣ် ပှၤတထံၣ်ဘၣ်ဒၣ်ဘၣ်. အဃိ လၢအဝဲဒၣ်နီၤ တၢ်ထူးတၢ်တီၤဒိၣ်အါပူၤနီၤ အဝဲတဲဝဲဒၣ်ဒ်လဲၣ် ပကွၢ်စံၣ်တဲၤလီၤ ခိၣ် 12 ဆၢဖိ 8 နီၤ တၢ်ကလီကလီ အတၢ်ကလီလီၤန့ၣ် ပှၤစံၣ်တဲၤလီၤတၢ်စံးဝဲဒၣ် ကယဲၢ်တၢ်ခဲလၢာ်န့ၣ် တၢ်ကလီကလီလီၤ. ကယဲၢ်တၢ်ခဲလၢာ်န့ၣ် မ့ၢ်တၢ်ကလီကလီလီၤ. တၢ်ခဲလၢာ် မ့ၢ်တၢ်တဂိာ်တသီၣ်တၢ်နီတမံၤ ဒီးတဲဝဲဒၣ်နီၤဖဲ လၢ စံၣ်တဲၤလီၤတၢ်ခိၣ် 2 ဆၢဖိ 11 န့ၣ် ဒီးယကွၢ်ကယဲၢ်တၢ်မၤလၢယစုမၤဝဲ, ဒီးတၢ်မၤလၢယမၤဒီးတၢ်ဘှံးယသး, ကယဲၢ်တၢ်ခဲလၢာ်မ့ၢ်တၢ်ကလီကလီ, ဒီးတၢ်မၤတဂိာ်တသီၣ်ဘၣ်တၢ်ဘၣ်, ဒီးတၢ်ဘျုးတၢ်ဖှိၣ်တအိၣ်ဘၣ်လၢမုၢ်အဖီလာ်ဘၣ်. တၢ်ဘျုးတၢ်ဖှိၣ်နီၤဒိၣ်နီၢ်မံၤ တၢ်ဖံးတၢ်မၤလိမၤနီၤသ့ၣ်တဖၣ်န့ၣ်ခဲလၢာ် တဲဒၣ်မ့ၢ်တၢ်ကလီကလီလီၤ. မ့ၢ်ကွၢ်နီၤပှၤသူၣ်ဝံၣ်သးဆၢဒၣ်နီၤ ပိာ်မုၣ်ဒီးပိာ်ခွါ ဒီးန့ၣ်အိၣ်ဝဲဒၣ် လၢဖိ ဝဲဒၣ်မ့ၢ်ခွါ ဘၣ်သးဝံၣ်တၢ်ခိၣ်ဖးဒိၣ်နီၤ ဝဲဒၣ်နီၤတဂၤ လီၢ်ခံကတၢၢ်န့ၣ်နီၤ အဝဲဒၣ် စးကွၢ်ယၤ အဝဲဒၣ်တၢ်မူၤတၢ်ဘှီး တၢ်ဘူၣ်တၢ်ဘှီး အဝဲဘၣ် အဝဲနီၤ အီသံးနီၤ တဲ အီသံး ဒီး လီၢ်ခံကတၢၢ်နီၤ အဝဲတဲဝဲဒၣ်နီၤဒ်လဲၣ် အဝဲန့ၣ်န့ၣ်မ့ၢ်ကွၢ်လၢ စံၣ်တဲၤလီၤတၢ် 2 ဆၢဖိ 3 နီၤ အဝဲဒၣ်စးကွၢ်ဘၣ်ဘၣ်ဃးဒီးတၢ်မူၤတၢ်ဘှီး ဒီးကတိၤဒိ 21 ဆၢဖိ 1 န့ၣ် အဝဲတဲဝဲဒ်လဲၣ် စပံးထံန့ၣ် မ့ၢ်တၢ်မၤတရီတပါတၢ်ဒီးသံဧိၤဂၤဧိၤန့ၣ် မ့ၢ်တၢ်မၤတၢထီၣ်တၢလီၤတၢ်လီၤ. ဒီးကယဲၢ်ပှၤလၢလဲၤကနူၤကပၤလၢအဃိနီၤန့ၣ် ကူၣ်တၢ်နီတသ့ဘၣ်. အဝဲ တထံၣ်န့ၢ်ဝဲဒၣ် တၢ်သူၣ်ခုသးခု လၢတၢ်ထူးတၢ်တီၤဝဲဒၣ်နီၤပူၤဘၣ်, လၢတၢ်ကူၣ်ဘၣ်ကူၣ်သ့လၢတီထီနီၤပူၤဘၣ်, ဒီးလၢသံးဖိနီၣ်မံၤဖိ တဲလၢလီၢ်ခံကတၢၢ်ပံၤနီၤ ယါမၢ်နီၤ တၢ်သ့ၣ်တဖၣ်နီၤန့ၣ် မ့ၢ်ဝဲဒၣ်တၢ်အုၣ်သးတဟါညါအံၤ လၢပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိတၢ်အဂီၢ် ဒီးပဝဲဒၣ်လၢပှၤလၢထံၣ်သ့ၣ်ညါဒံး ကစၢ်ယွၤ လၢမ့ၢ်ဒၣ်ပၢ်ကစၢ်ယွၤန့ၣ်ဘၣ်နီၣ်ဂီၢ် တၢ်သူၣ်ခုသးခုနီၣ် ပန့ၢ်န့ၢ်ဘၣ် ဒိၣ်အါနီၣ်ကတၢၢ်နီၣ် ဖဲလဲၣ် ဖဲလၢအဝဲဒၣ်သးပှၢ် သးပှၢ်ထီၣ်ခီၣ်ခါထီၣ်ဝဲဒၣ် ခီၣ်ခါဝဲဒၣ်နီၣ်ဆူ အဝဲဒၣ်တၢ်သွၣ်ခိၣ်န့ၣ်လီၤ. ဘူးထီၣ်ဝဲဒၣ်လံ ဆၢကတီၢ်ဝဲကွဲးဝဲဒၣ်နီၣ်ဒ်လဲၣ် He that keepeth the law နီၣ် happy is he တဲဝဲဒၣ် ပှၤလၢအဒိကနၣ်နီၣ် တိၢ်န့ၢ် အမၤထွဲယွၤတၢ်သိၣ်တၢ်သီနီၣ်န့ၣ် အခီပညီ ပှၤလၢဒိကနၣ်ယွၤကလုၢ်ကထါနီၣ်န့ၣ် မ့ၢ်ပှၤလၢသူၣ်ခုသးခုနီၣ် ဒိၣ်ကတၢၢ်လီၤ. ကတိၤဒိ 29 နီၣ် ဆၢဖိ 28 ကတိၤဒိ 29 ဆၢဖိ 28 အဃိနီၣ် ဖဲအံၤနီၣ်န့ၣ် လီၤဒီးအဝဲတဲဝဲဒၣ် တဲဝဲဒၣ်ဒ်လဲၣ် လၢလီၢ်ခံကတီၢ်ဒီးတဲဝဲဒၣ်ဒ်လဲၣ် လၢစံၣ်တဲၤလီၤတၢ် အခိၣ် 12 ဆၢဖိ 13 ဒီး 14 တၢ်ခဲလၢာ်အခိၣ်ကျၢၢ်နီၣ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတိၢ်န့ၢ်အတၢ်မၤလိာ်နီၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်န့ၣ်မ့ၢ်ပှၤကညီတၢ်ခဲလၢာ်လီၤ. အဃိတၢ်သးခုတဟါညါအံၤန့ၣ်, တၢ်သးခုတဟါညါအံၤန့ၣ် တဲဝဲဒၣ် ဒ်လဲၣ်နီၣ်န့ၣ် ပဒိးန့ၢ်ဘၣ်ခီဖျိလၢ ခီဖျိလၢပျံၤယွၤ, တၢ်ပျံၤယွၤဒီးခီဖျိလၢအဝဲဒၣ်နီၣ် ပဒိကနၣ်နီၣ်ယွၤအတၢ်မၤလိာ်နီၣ် အဝဲဒၣ်နီၣ် တၢ်သိၣ်တၢ်သီ, တၢ်သိၣ်တၢ်သီ အဝဲဒၣ်နီၣ်အဃိနီၣ်န့ၣ် တၢ်သိၣ်တၢ်သီမ့ၢ်တၢ်လၢဟ့ၣ်ပှၤတၢ်သးခုလီၤ. တၢ်သီၣ်ဃီၣ်နီၣ် ဘၣ်ပှၤဖၢမုၢ်န့ၣ် မ့ၢ်တၢ်သးဘၣ်ဆၣ်နာ်က့ ပဒိကနၣ် ဒီးအဝဲဒၣ်ဖဲ ပဒိးန့ၢ်ဘၣ်ဝဲဒၣ်နီၣ် တၢ်သးခုနီၣ်န့ၣ်လီၤ. ဒီးပမ့ၢ်ကွၢ်လၢ လီၣ်ဖျါခိၣ်လီၢ်ခံကတၢၢ်လံာ်စီဆှံ, လီၣ်ဖျါခိၣ် 22 ဆၢဖိ 14 န့ၣ် Blessed are they that do his commandment. Blessed are they that do his commandment. ဖဲလဲၣ်, မ့ၢ်လၢပှၤကညီကျိာ်တဲလၢပှၤလၢရှုၣ်ကူၣ်သိး, ပှၤလၢရှုၣ်ကူၣ်သိး တၢ်ကတိၤနီၣ် blessed နီၣ် တဖျၢၣ်နီၣ်န့ၣ် မ့ၢ်ကွၢ်ဒၣ်က့ၤလၢလံာ်စီဆှံ အလီၢ်လံၤတတြူၢ်ဂ့ၤဒီးသီတတြူၢ်ဂ့ၤန့ၣ် အဝဲန့ၣ် အခီပညီနီၣ်န့ၣ် မ့ၢ်ဝဲဒၣ်ဒ်လဲၣ် happiness and happy တဲဝဲဒၣ်လၢတၢ်သူၣ်ခုသးခု ဒီးတၢ်သူၣ်ဖှံနီၣ် ဝဲဒၣ်နီၣ်သးညီ, တၢ်သူၣ်ဖှံသးညီလီၤ. အဃိနီၣ်န့ၣ် လံာ်လီၣ်ဖျါနီၣ်အပူၤတဲဝဲဒၣ် လီၣ်ဖျါခိၣ် 22 ဆၢဖိ 14 န့ၣ် တဲလၢပှၤလၢအဒိကနၣ် ဒီးပှၤလၢအဒိကနၣ်ဝဲဒၣ်ကစၢ်ယွၤနီၣ် တၢ်မၤလိာ်နီၣ်န့ၣ် မ့ၢ်ပှၤလၢသးခုနီၣ်ဒိၣ်ကတၢၢ်လီၤ. အဃိန့ၣ် ဟီၣ်ခိၣ်ဖိ ပဒိၣ်ပှၢ်နီၣ်တဲထဲလဲၣ် မ့ၢ်ပဘၣ်ယွၤပှၤကဲတၢ် မ့ၢ်ဖိသၣ်သ့ၣ်ဧၢ ဆူသူၣ်မိၢ်သူၣ်ပၢ်လၢကစၢ်ပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်နီၣ်တီလိၤလီၤ. တၢ်န့ၣ်လီၤ တဲဖိနီၣ် သုပၢ်န့ၣ်အိၣ်လၢမူခိၣ်လီၤ. အဝဲဒၣ်လၢကစၢ်ယွၤကလုၢ်ကထါနီၣ်သိၣ်အံၤ သုဘၣ်ဒိကနၣ်နီၣ် ဒိၣ်န့ၢ်ဒံး ဒိကနၣ်ဝဲဒၣ်နီၣ် ဟီၣ်ခိၣ်အမိၢ်ပၢ်နီၣ် ဝဲဒၣ်နီၣ်ကလုၢ်ဒံး အဃိနီၣ်န့ၣ် လီၢ်ခံကတၢၢ်နီၣ် ဝဲဒၣ်တၢ်ကဲထီၣ်သး နီၢ်ကီၢ် လၢကီၢ်အမဲရကၤ တၢ်ဒုးဖးဒိၣ်ဝဲဒၣ်နီၣ် ခံဘျီ တၢတဘျီ တၢတဘျီနီၣ် ဖဲန့ၣ်န့ၣ် တဲဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်သူၣ်ဂၢ်ဂီၤသးဂီၤဒီး သူၣ်ဖိသးဖိနီၣ်သ့ၣ်တဖၣ်န့ၣ် သူၣ်လီၤဘှံးနီၣ် သးလီၤတၢ်နီၣ် ဂံၢ်ဘါနီၣ်တအိၣ်လၢၤဘၣ်. ဖဲန့ၣ်န့ၣ်နီၣ် ကီၢ်အမဲရကၤကီၢ်ခိၣ် အဝဲအမံၤမ့ၢ်ဝဲဒၣ်လၢ Woodrow နီၣ် Woodrow နီၣ် Wilson နီၣ် Woodrow နီၣ် Wilson နီၣ်န့ၣ် အဝဲကျဲးစၢးမၤမုာ်ထီၣ်က့ၤဝဲဒၣ်ထံဖိကီၢ်သးဒီးဟ့ၣ်ဝဲဒၣ်နီၣ်တၢ်မုၢ်လၢ်, တၢ်မုၢ်လၢ်လၢပှၤထံဖိကီၢ်အမဲရကၤ ထံဖိကီၢ်ဖိလၢတၢ်မုၢ်လၢ်လၢာ်သ့ၣ်တဖၣ်နီၣ် တဲဝဲဒၣ်ဒ်လဲၣ် လီၢ်ခံကတၢၢ်နီၣ် တဲဝဲဒၣ်န့ၣ် Fear God and keep his commandments. Fear God and keep his commandment. အဃိနီၣ်န့ၣ် ဟါညါ ဒီပုၢ်ဝဲၢ်လၢသ့ၣ်ညါနီၣ်ဒ်နီၣ်ကစၢ်ယွၤနီၣ်လံာ်သ့ၣ်တဖၣ်, ဒီးလၢနီၣ်ဝဲဒၣ်နီၣ်သ့ၣ်ညါဒ်နီၣ်ကစၢ်ယွၤ ဘၣ်သးသ့ၣ်တဖၣ်နီၣ် တၢ်သးခု တဟါညါ ပထံၣ်သ့ၣ်ညါဘၣ်လံ, ပတန့ၢ်ဘၣ်နီၣ်သ့နီၣ်ခီဖျိလၢတၢ်ထူးတၢ်တီၤအိၣ်နီၣ် ပန့ၢ်ဘၣ်နီၣ်တသ့ဘၣ်, ဒီးလၢပတၢ်ကူၣ်ဘၣ်ကူၣ်သ့နီၣ် ပတီၢ်ထီထဲလဲၣ် ပန့ၢ်ဘၣ်နီၣ်တသ့ဘၣ် ဒီးတကးဒံးဘၣ်လၢ ပတၢ်မုာ်တၢ်ဘှီးနီၣ် တၢ်သူၣ်ခုသးခု တၢ်သူၣ်အုးသးညီ လီၢ်လၢပဃုအီၤနီၣ်လီၢ်ခိၣ်အံၤန့ၣ် ပထံၣ်န့ၢ်အီၤသ့လီၢ်တအိၣ်ဘၣ် သ့နီၣ်ထဲလၢဒဲးလၢတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ် တၢ်ဒိကနၣ်ဝဲဒၣ်ကစၢ်ယွၤအတၢ်မၤလိာ် မ့ၢ်ဒၣ်တၢ်ဟ့ၣ်ဂံၢ်ဘါလီၤနီၢ်ကစၢ်သးဒၣ်အံၤဒီးဟံၣ်ဖိဃီဖိ ဒီးပဝဲဒၣ် ဆၢကီးဘီလီၤမုၢ်တဟါညါနီၣ်န့ၣ်လီၤ. မ်မုၢ်သုဘၣ်မုာ်ဘၣ်ဆိၣ်ဂ့ၤဆိၣ်ဝါ ဒီးဒိကနၣ်ဒီးကစၢ်ယွၤအတၢ်မၤလိာ်လီၤတံၢ်လီၤဆဲး လၢမုၢ်နံၤခံကတၢၢ်နီၣ် ဆၢကတီၢ်နီၣ်န့ၣ်တက့ၢ်. ပဃ့ဘါထုကဖၣ် ပၢ်သးဘိ စီဆှံလၢမူခိၣ် တၢ်ဘျုးနီၣ်ဒိၣ်မးနီၣ်န့ၣ်လီၤ. ကလုၢ်ကထါတဟါညါတဲပှၤရှဲရှဲ တၢ်သူၣ်ခုသးခု တၢ်သူၣ်အုးသးညီအံၤန့ၣ် ဟဲခီဖျိလၢတၢ်ဒိကနၣ်ဝဲဒၣ် နတၢ်မၤလိာ်, ဒီးတၢ်မၤလိာ်န့ၣ် ပှၤလၢသူၣ်ကံၢ်သးလဲပူၤနီၣ်ထီဘိ, ဒီးပအိၣ်ဒီးတၢ်ပျံၤနၤနီၣ် တၢ်အဲၣ်နၤ တၢ်ပာ်ကဲနၤ တၢ်ဘူၣ်ထီၣ်ဘါထီၣ်နၤကိးမုၢ်နံၤ ဒီးဆိကမိၣ်နကလုၢ်ကထါ, ဒီးအိၣ်လၢတၢ်သးဝံၣ်စံးထီၣ်ပတြၢၤနီၣ်နၤ, ဒီးတၢ် စံးဘျုးစံးဖှိၣ်နၤအိၣ်လၢသူၣ်ကံၢ်သးလဲပူၤ, အဝဲန့ၣ်အမ့ၢ်ဒၣ်တၢ်သူၣ်ခုသးခုနီၢ်နီၢ်လီၤ. မ်နခ့ဘၣ်ပှၤလုၢ်လၢ်သကဲးပဝးဝဲတဂၤစုာ်စုာ် မ့ၢ်ပတၢ်ဃ့ကညးနၤလီၤ. တၢ်ခဲလၢာ်ပဃ့နၤအံၤ လၢနဖိခွါသးဘိယ့ၣ်ၡူးခရံာ်မံၤအဃိလီၤ. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. အိၣ်ဆိးဒီးယၤ မုၢ်ဟါလီၤလံတ့ၢ်မး, တၢ်ခံးန့ၣ်ယိးထီၣ်နုာ် အိၣ်ဆိးဒီးယၤ, ဖဲတၢ်မၤစၢၤအလီၢ်တအိၣ်ဘၣ်လၢတုၤနုၤတစု အိၣ်ဆိးဒီးယၤ စၢ်ဧၢ, အၤမ့ၣ်. လၢဂ့ၤကိးဂၤဒဲး.